ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၤကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးနီၤ. တနံၤညါအံၤန့ၣ် February ထီၣ်ဝဲဒၣ် 5 သီလံ 2023, ဒီးတနံၤညါအံၤန့ၣ်မ့ၢ်ဝဲဒၣ် Sunday မုၢ်ဒဲးန့ၣ်လီၤ. ဒီးဒီပုၢ်ဝဲၢ်သ့ၣ်တဖၣ်ခဲအံၤန့ၣ် ပကတဲဘၣ်ဃးဝဲဒၣ်လၢ Xi Jinping တဝဲန့ၣ် ဆှၢလီၤဝဲဒၣ်အ balloon နီၤ, အ balloon ဖးဒိၣ်တဖျၢၣ်လၢအမဲရကၤဖီခိၣ်လၢတၢ်ဂ့ၢ်မနုၤလဲၣ်. ဒီးတၢ်ဂ့ၢ်ဝဲအံၤန့ၣ် သုကထံၣ်ဝဲဒၣ်လၢ social media ပူၤ ဘၣ်ဃးဝဲဒၣ်လၢတရူးတဝဲန့ၣ် တရူးအ balloon နီၤ, အ balloon တဖျၢၣ်တဝဲန့ၣ် ယူၤဝဲဒၣ်လၢအမဲရကၤ အဝဲန့ၣ်ကလံၤကျါ, ဒီး ပကတဲဘၣ်ဃးတၢ်ဂ့ၢ်တၢ်ကျိၤဝဲအံၤနီၤ, ဒီးတရူးတဝဲန့ၣ် ဘၣ်မနုၤဃိဆှၢဝဲဒၣ်အ balloon တခါန့ၣ်လဲၣ်, ဒီးအမဲရကၤတဝဲန့ၣ် တဲဒၣ်လၢ balloon တခါန့ၣ် ကဲဝဲဒၣ် balloon လၢအကဲဒၣ် camera နီၤ, အိၣ်ဝဲဒၣ်ဒီး surveillance မ့ၢ်နီၤ, camera မ့ၢ် surveillance စံးတၢ်န့ၣ် ကဲဝဲဒၣ်ဒ်သိးတၢ်မဲာ်ချံတကလုာ်ဟဲကွၢ်စူၣ်တၢ်လၢအမဲရကၤ, ဒီးတရူးတဝဲန့ၣ် ဆှၢလီၤဝဲဒၣ်လၢကဟဲကွၢ်စူၣ်ဝဲဒၣ်အမဲရကၤ လီၤဆီဒၣ်တၢ်တၢ်ဂ့ၢ်တၢ်ကျိၤလၢ sensitive နီၤ, sensitive information, sensitive area သ့ၣ် တၢ်လီၢ်တၢ်ကျဲလၢ အမ့ၢ်ဝဲဒၣ်သုးတၢ်လီၢ်သ့ၣ်မတၤသ့ၣ်နီၤ. အဃိသတးန့ၣ် Xi Jinping တဝဲန့ၣ် အတၢ်ကူၣ်အိၣ်ဝဲဒၣ်ဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီး တရူးဒီးအမဲရကၤန့ၣ်မ့ၢ်ဝဲဒၣ်နီၤ ထံကီၢ်ခံဘ့ၣ်လၢ အထီဒုၣ်ဒါလိာ်သးန့ၣ် ပတဲဝဲဒၣ်သ့လီၤ. တရူးတဝဲန့ၣ် ကွၢ်ဝဲဒၣ်အမဲရကၤတန့ၢ်ဘၣ်. တရူးတဝဲအဲၣ်ဒိးဒိၣ်စိဝဲဒၣ် အဝဲတဘၣ်သးဝဲဒၣ်လၢအမဲရကၤဒိၣ်စိဘၣ် ဒီးစးထီၣ်ဝဲဒၣ်လၢ တရူး အပှၤပၢတၢ်အမံၤ Mao Zedong အစိၤတဝဲန့ၣ်နီၤ အဝဲစးထီၣ်ဝဲဒၣ်နီၤ revolution လၢကဆီတလဲဝဲဒၣ်တရူးထံကီၢ်လၢကကဲထီၣ်ဝဲဒၣ်ထံကီၢ်လၢအလဲၤထီၣ်လဲၤထီကတၢၢ်ဒီးမုၢ်ကျိၤဝဲၤကွာ်အ power နီၤ, မုၢ်ကျိၤဝဲၤကွာ်တဝဲန့ၣ်နီၤ အစိကမီၤဆူၣ်လၢဟီၣ်ခိၣ်ချၢ ဒ်သိးအသုတအိၣ်ဝဲဒၣ်လၢအမဲရကၤအဖီလာ်တဂ့ၤ. ဒီးနမ့ၢ်ကွၢ်ဝဲဒၣ်လၢနီၤ ဟီၣ်ခိၣ်ဒီဘ့ၣ်တဝဲန့ၣ် လီၤဆီဒၣ်တၢ်ထံကီၢ်လၢအစိကမီၤဒိၣ်တဖၣ်န့ၣ် အဝဲသ့ၣ်ကဲဝဲဒၣ်သရၣ်လၢထံကီၢ်ဂၤကျါမ့ၢ်နီၤ, မ့ၢ်ဘၣ်တဲန့ၣ် ကဲသရၣ်လၢထံကီၢ်ဂၤကျါ. အဃိသတးန့ၣ် တရူးတဝဲန့ၣ် တစဲးဝဲဘၣ်, တရူးဝဲန့ၣ် တဘၣ်သးဝဲဘၣ်ဒီး တၢ်ဘၣ်ဂံာ်ဂူာ်ဝဲအံၤန့ၣ် အိၣ်ဝဲဒၣ်ဖးယံာ်လံတကးဒံးဘၣ်န့ၣ် ဘၣ်ဃးဝဲဒၣ်လၢ တရူး အဝဲတဝဲန့ၣ် သးလီဝဲဒၣ် Taiwan လၢအမ့ၢ်ဝဲဒၣ်ကီၢ်တဘ့ၣ်လၢအိၣ်ဝဲဒၣ်လၢတရူးပီၣ်လဲၣ်ပူၤန့ၣ် အဲၣ်ဒိး အဝဲသ့ၣ်န့ၣ်ပာ်ဝဲဒၣ်လၢအမ့ၢ်ဒၣ်တရူးကီၢ်လီၤ. ဘၣ်ဆၣ်ဒီး Taiwan န့ၣ်မ့ၢ်ဝဲဒၣ်ထံကီၢ်ကီၢ်ထံကီၢ်တဘ့ၣ်လၢ ကဲဝဲဒၣ်အိၣ်ဝဲဒၣ်ဒီး democracy တၢ်ပၢတၢ်ပြး ဒီးတရူးန့ၣ်ကဲဝဲဒၣ် communist ဒီးတရူးတဝဲန့ၣ် အဲၣ်ဒိးဝဲဒၣ်လၢ Taiwan န့ၣ်ကဲထီၣ်ဝဲဒၣ်အထံကီၢ်တဝဲ လီၤဂာ်ဝဲဒၣ်ဒ်သိး Russia တဝဲန့ၣ် နုာ်လီၤဒုးဝဲဒၣ် Ukraine အဲၣ်ဒိးဝဲဒၣ်လၢ Ukraine တဝဲန့ၣ် ကဲဝဲဒၣ် Russia အထံကီၢ်တဝဲ. ဒီးနမ့ၢ်ကွၢ်လၢတၢ်စံၣ်စိၤလၢ ဖးယံာ်ဖးမီၢ်န့ၣ် လၢပူၤကွံာ်တဘျီန့ၣ် Taiwan န့ၣ် မ့ၢ်ဒၣ်တရူးကီၢ်လီၤ. စံးတၢ်န့ၣ် ကဲတရူးကီၢ်မိၢ်ပှၢ်အပူၤလီၤ. ဘၣ်ဆၣ်ဒီးလၢခံနီၤ colonize နီၤ အဝဲန့ၣ် ကလၤဝါသ့ၣ်ပၢတၢ်ဒီးတစိၤတစိၤဒီး အဝဲန့ၣ် လီၤဖးဒ်န့ၣ်ဒီး Taiwan တဝဲန့ၣ် ကဲထီၣ်ဝဲဒၣ်ထံကီၢ်တဘ့ၣ်လၢအကစၢ်တၢ်ပၢတၢ်ပြး ဘၣ်ဆၣ်ဒီးတရူးတတူၢ်လိာ်ဝဲဘၣ်. ဒ်န့ၣ်အသိးလီၤလၢ Russia ဒီး Ukraine စ့ၢ်ကီးလီၤနီၤ. Ukraine န့ၣ် လၢပူၤကွံာ်လၢပျၢၤတဝဲန့ၣ် မ့ၢ်ဝဲဒၣ် Russia အထံကီၢ်ကျါ ကဲဝဲဒၣ် Russia တၢ်ပၢလီၤမး. ဘၣ်ဆၣ်ဒီးလၢခံတဝဲန့ၣ် လီၤဖးဒီးကဲထီၣ်က့ၤဝဲဒၣ်ဒ်သိးထံကီၢ်ဒ်န့ၣ်ဒီး အဝဲန့ၣ် Russia တဝဲန့ၣ် အဲၣ်ဒိးမၤန့ၢ်က့ၤ Ukraine ဒ်န့ၣ်အသိးန့ၣ်နီၤ တရူးကီၢ်မိၢ်ပှၢ်တဝဲန့ၣ် အဝဲသ့ၣ်တစဲးဝဲဒၣ်အမဲရကၤလၢ ကျဲးစၢးနုာ်လီၤခွဲးခွးဝဲဒၣ်လၢအဝဲသ့ၣ် အဲၣ်ဒိးဒိၣ်စိဒိၣ်ကမီၤဝဲဒၣ်လၢ Taiwan ဖီခိၣ်ဘၣ်. ဒီးဘၣ်ဃးဝဲဒၣ်လၢ balloon တဖျၢၣ်အဂ့ၢ်န့ၣ်နီၤ တၢ်စံးဝဲဒၣ်နီၤ နမ့ၢ်တပာ်သူၣ်ပာ်သးဘၣ်န့ၣ် နကွၢ်ထီၣ်န့ၣ် လီၤဂာ်ဝဲဒၣ်လၢလါလီၤနီၤ. ဒ်သိးပဝဲသ့ၣ်ဒ်ပတပာ်သူၣ်ပာ်သးဘၣ်နီၤ ပကွၢ်န့ၣ် ပဆိကမိၣ်သး တနံၤညါအံၤ လါဟဲထီၣ်ခံဖျၢၣ်ညါ လၢန့ၣ်တဖျၢၣ်လၢတဖျၢၣ်နီၤ. ဘၣ်ဆၣ်ဒီး အဝဲန့ၣ်တမ့ၢ်ဒၣ်လါဟဲထီၣ်ဘၣ် မ့ၢ်ဒၣ်တရူးတဝဲန့ၣ် ဆှၢလီၤဝဲဒၣ်အ balloon တဖျၢၣ်န့ၣ်လၢအမဲရကၤ ဒီး မၢဝဲဒၣ်လၢအတၢ်ဟဲကွၢ်ဟုၣ်ကွၢ်စူၣ်တၢ်န့ၣ်လီၤ. Balloon ဖျၢၣ်အပူၤန့ၣ် ပှၤတအိၣ်နီတဂၤဘၣ် ဘၣ်သ့ၣ်ထီထီၣ်ဝဲဒၣ် စဲးဖီကဟၣ် camera မနုၤမတၤလၢကွၢ်စူၣ်လီၤဒၣ်လၢ zoom လီၤလၢ ဟီၣ်ခိၣ်ဖီလာ်လၢအမံၤလၢ်လၢအဝဲန့ၣ် အပ့ၤလၢအကထိသ့ၣ်န့ၣ် ကွၢ်စူၣ်လီၤဒၣ်ဒ်န့ၣ် ဒီးပကတဲဝဲဒၣ်အဂ့ၢ်အကျိၤတစဲးလၢတနံၤညါအံၤဒၣ်ဝဲန့ၣ် အမဲရကၤဒၣ်ဝဲန့ၣ် ခးလီၤတဲာ်ကွံာ်ဝဲဒၣ်တရူးအ balloon တဖျၢၣ်အံၤန့ၣ်လီၤ. ဒီး ဖဲအံၤန့ၣ် Air Force နီၤ အမဲရကၤသုးကလံၤသုးနီၤ ကလံၤသုးကျိၤ Air Force နီၤ အဝဲန့ၣ်တမ့ၢ်သုးလၢအအူကလံၤတၢ်ဒ်သိးပှၤကညီ အူကလံၤတၢ်ဖှဲးဘၣ်. Okay နီၤ အဝဲ သုးကလံၤကျိၤသုးဒၣ်ဝဲန့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢတၢ်ခးလီၤဝဲဒၣ် တရူးအ balloon နီၤ တရူး Chinese spy balloon နီၤ တရူးအ balloon လၢဟဲကွၢ်စူၣ်တၢ်တဖျၢၣ်အံၤန့ၣ်လီၤ. ဒီး US Air Force fighter နီၤ fighter အဝဲသူဝဲဒၣ် ကဘီယူၤလၢအကဲဝဲဒၣ် fighter စ့ၢ်ကီးလီၤနီၤ, အကဲဝဲဒၣ်သုးကဘီယူၤ လၢခးလီၤတဲာ်ဝဲဒၣ် တရူးအ balloon တဖျၢၣ်န့ၣ် လၢတနံၤညါအံၤန့ၣ်လီၤ. အဝဲန့ၣ် အမဲရကၤ Secretary of Defense Lloyd Austin III တဝဲန့ၣ် ပာ်ဖျါထီၣ်ဝဲဒၣ်လၢ statement ဒီး အမဲရကၤကီၢ်ခိၣ် Joe Biden တဝဲန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ Wednesday နံၤနီၤ, လၢအပူၤကွံာ်တနွံမုၢ်သၢနံၤတဝဲနီၤ, မုၢ်သၢနံၤ Wednesday တဝဲန့ၣ် လၢတၢ်ကခးလီၤဝဲဒၣ် တရူး အ balloon တဖျၢၣ်အံၤ ဘၣ်ဆၣ်ဒီးတဲဝဲဒၣ်လၢ တၢ်ကဘၣ်ခးလီၤဝဲဒၣ်အီၤ တချုးတၢ်ခးလီၤဘၣ်န့ၣ် တၢ်ကဘၣ်မၤလီၤတံၢ်ဝဲဒၣ်လၢ သုတဘၣ်ဒိဝဲဒၣ်အမဲရကၤထံဖိကီၢ်ဖိနီတဂၤတဂ့ၤ. အဃိသတးန့ၣ် နအိၣ်လၢထံဒိၣ်ကီၢ်လဲၢ်န့ၣ် နထံၣ်ဘၣ်ဒၣ် ပဒိၣ်ပပှၢ်န့ၣ် ပာ်လုၢ်ပာ်ပှ့ၤဝဲဒၣ် ထံဖိကီၢ်ဖိအသးသမူနီၤ. တၢ်လၢကမၤဝဲတခါဒၣ်လဲာ်န့ၣ် ထိၣ်ဒွးဝဲဒၣ်လီၤတံၢ်လီၤဆဲး ဒ်သိးအသုတဘၣ်ဒိဝဲဒၣ်ပှၤကမျၢၢ်အသးသမူတဂ့ၤ. ဒီး balloon တဖျၢၣ်န့ၣ် ဟဲယူၤဝဲဒၣ်လၢဖဲလဲၣ် ဟဲဝဲဒၣ်လၢကျဲဒ်လဲၣ်န့ၣ် ပသ့ၣ်ညါနီၤ, ပသ့ၣ်ညါနီၤ, ပသ့ၣ်ညါဘၣ်ဝဲဒၣ်ခဲအံၤလံ. Balloon တဖျၢၣ်န့ၣ်နီၤ ဟဲပၢၢ်ထီၣ်ဝဲဒၣ်လၢ Canada ဒီးအမဲရကၤကီၢ်ဆၢနီၤ လၢအဝဲန့ၣ် Idaho သ့ၣ်နီၤ travel balloon တဖျၢၣ်အံၤန့ၣ်နီၤ လၢ January 28 သီအနံၤတဝဲနီၤ January 28 သီအနံၤတဝဲန့ၣ် ဟဲနုာ်လီၤဝဲဒၣ်လၢအမဲရကၤ air space နီၤ ကလံၤတၢ်ပၢအပူၤ ဒီး ဒ်ဟီၣ်ခိၣ်န့ၣ် အိၣ်ဝဲဒၣ်ဒီးတၢ်ပၢအသိးန့ၣ် ကလံၤကျါစ့ၢ်ကီး တၢ်ပၢစ့ၢ်ကီး အိၣ်စ့ၢ်ကီးလီၤနီၤ. လၢပှၤထံပှၤကီၢ်အကလံၤကျါစ့ၢ်ကီးန့ၣ် နလဲၤနုာ်လီၤတသ့ဘၣ်, နဆိကမိၣ်လၢအီကလံၤကျါလီၤ တမ့ၢ်ပှၤတၢ်နီတဂၤတသ့ဘၣ်နီၤ. ထံကီၢ်ကိးဘ့ၣ်န့ၣ်န့ၣ် အိၣ်ဝဲဒၣ် air space စံးတၢ်န့ၣ် လၢတၢ်ဖးဖီဒၣ်လဲာ်န့ၣ် ကဲဒၣ်တၢ်ပၢဒီး နလဲၤနုာ်လီၤကြီန့ၣ် တသ့ဘၣ်, ပှၤခးလီၤတဲာ်နၤပၢသ့န့ၣ်လီၤ. အဃိသတးန့ၣ် တရူးတဝဲန့ၣ် ဆှၢလီၤဝဲဒၣ် balloon တဖျၢၣ်အံၤ ဟဲလီၤဝဲဒၣ် ဟဲဝဲဒၣ်လၢ Alaska ဒီးလၢအမဲရကၤ Canada ကီၢ်ဆၢဒီး ဟဲလီၤဝဲဒၣ်လၢ Idaho ဖဲန့ၣ်နီၤ လၢ January 28 သီဖဲန့ၣ်နီၤ ဒီး ဘူးဝဲဒၣ်ဒီး Aleutian Island ဖဲန့ၣ် ဒီး balloon တဖျၢၣ်အံၤန့ၣ် အိၣ်တၢ်ထံၣ်ဝဲဒၣ်လၢ Idaho State အဖီခိၣ်မ့ၢ်နီၤ. ဘျီဖဲန့ၣ်န့ၣ် Joe Biden တဝဲ ဒ်အမ့ၢ်ကီၢ်ခိၣ်တဂၤအသိးန့ၣ် အဝဲသံကွၢ်ဝဲဒၣ် သုးခိၣ်သုးနၢ်အမဲရကၤ သုးခိၣ်သုးနၢ်သုးဘၣ်မူဘၣ်ဒါသ့ၣ်တဖၣ် လၢ balloon တဖျၢၣ်အံၤန့ၣ် တၢ်ကဘၣ်မၤအီၤဒ်လဲၣ် အကျိၤအကျဲအိၣ်ဝဲဒၣ်ဒ်လဲၣ်န့ၣ်လီၤ. ဒီး သုးဖိသံဖိသ့ၣ်တဖၣ်န့ၣ်နီၤ အဝဲသ့ၣ်ကွၢ်ဝဲဒၣ်နီၤ determine ဝဲဒၣ် ဒီးကွၢ်ဝဲဒၣ် ဒ်သိးအမ့ၢ်ခးလီၤတဲာ်ဝဲန့ၣ် balloon တဖျၢၣ်အံၤန့ၣ် တၢ်မနုၤအိၣ်လၢအပူၤလဲၣ် ပှၤတသ့ၣ်ညါဘၣ်. အဃိသတးန့ၣ် ပှၤတအဲၣ်ဒိးလၢအလီၤတဲာ်လၢပှၤကမျၢၢ်အိၣ်တၢ်လီၢ်ဒီးကမၤဘၣ်ဒိဘၣ်ထံးပှၤဘၣ်. ခွံတလးလီၤ အဒိကဲ nuclear တဖျၢၣ်သ့ ပတဲတဘၣ်ဘၣ်နီၤ ကဲဘၣ်ဖု drone လၢအကၠီၤ nuclear နခးပိၢ်ဖးထီၣ်ထံး အမဲရကၤထံဖိကီၢ်ဖိသံကိးဂၤကဲထီၣ်သ့ ပတဲတၢ်အဒိလီၤ. အဃိသတးန့ၣ် တၢ်ကဘၣ်ပလီၢ်ဝဲဒၣ်အသးလၢ တၢ်ကခးလီၤတဲာ်ဝဲဒၣ် balloon တဖျၢၣ်အံၤဒၣ်လဲာ်န့ၣ် တၢ်ဘၣ်ထိၣ်ကွၢ်စီကွၢ်ဝဲဒၣ် မုၢ်မုၢ်နီၢ်နီၢ်န့ၣ်လီၤ. ဒီး အမဲရကၤသုးကဘီယူၤလၢအမ့ၢ်ဒၣ် F-22 Raptor နီၤ အဝဲန့ၣ်ကဘီယူၤလၢ အကဲဝဲဒၣ်သုးကဘီယူၤအလီၤဂာ်ဝဲဒၣ်ဒ်သိးထိၣ်ယူၤတၢ်ချ့မးနီၤ သုးကဘီယူၤတခါတဝဲန့ၣ် တၢ်သူဝဲဒၣ်အီၤလၢတၢ်ကခးလီၤတဲာ်ဝဲဒၣ် balloon တဖျၢၣ်အံၤန့ၣ်လီၤ. ဒီး balloon တဖျၢၣ်အံၤန့ၣ်နီၤ အဝဲ ပကတဲဒ်လဲၣ်နီၤ လၢတၢ်ဖးဖီဒီးလဲၤတၢ်ဒီး အမဲရကၤပဒိၣ်အီၤဒ်န့ၣ် တအဲၣ်ဒိးလၢမၤဘၣ်ဒိပှၤကမျၢၢ်ဘၣ်အဃိန့ၣ် ပျဲလဲၤဝဲဒၣ် balloon တဖျၢၣ်တုၤလၢအလဲၤဝဲဒၣ်လၢပီၣ်လဲၣ်ထံဖီခိၣ်စံးတၢ်န့ၣ် လၢထံဖီခိၣ်တမ့ၢ်လၢလၢပှၤကမျၢၢ်အိၣ်တၢ်လီၢ်ဘၣ်ဖဲန့ၣ်န့ၣ် လၢတၢ်ဖးဖီထံဖီခိၣ်တဝဲနီၤ ဖဲန့ၣ်န့ၣ် အမဲရကၤပဒိၣ်တဝဲန့ၣ် ဟ့ၣ်ဝဲဒၣ်တၢ်ကလုၢ်လၢတၢ်ကဘၣ်ခးလီၤတဲာ်ဝဲဒၣ်အီၤန့ၣ်လီၤ. ဒီး balloon တဖျၢၣ်အံၤန့ၣ်နီၤ အဝဲ လဲၤဝဲဒၣ်နီၤ ဘူးဝဲဒၣ်လၢ ဝဲန့ၣ်ပီၣ်လဲၣ်နီၤ coast နီၤ ပီၣ်လဲၣ်ကၢၢ်နံၤတဝဲန့ၣ်နီၤ ကအိၣ်ဝဲဒၣ် ဝဲန့ၣ် 47 ပ့ၤထဲန့ၣ်နီၤ ဒီးန့ၣ် အမဲရကၤတဝဲန့ၣ် သူဝဲဒၣ်ကဘီယူၤလၢအမ့ၢ်ဝဲဒၣ် fighter jet တခါန့ၣ် ဒီးခးလီၤတဲာ်ဝဲဒၣ် ဒီးတဲဒၣ်ပှၤဘၣ်ဒိဘၣ်ထံးဝဲဒၣ် တအိၣ်နီတဂၤဘၣ်န့ၣ်လီၤ. ပှၤဘၣ်ဒိဘၣ်ထံးတအိၣ်ဝဲဒၣ်နီတဂၤဘၣ်န့ၣ်လီၤ. ဒီးတၢ်တဲဒၣ်နီၤ balloon တဖျၢၣ်အံၤန့ၣ်နီၤ တဖျါဝဲဒၣ်လၢအအိၣ်ဝဲဒၣ်ဒီး physical threat ဘၣ် စံးတၢ်န့ၣ် တမ့ၢ်လၢအကမၤဘၣ်ဒိဘၣ်ထံးတၢ်အိၣ်ဒီးမ့ၣ်ပိၢ်သ့ၣ်မနုၤမတၤဘၣ်. ဘၣ်ဆၣ်ဒီးတၢ်သ့ၣ်ညါဝဲဒၣ်လၢအမ့ၢ်ဒၣ် balloon တဖျၢၣ်လၢ PRC နီၤ People Republican of China နီၤ အဝဲန့ၣ် PRC တဝဲပျၢ်လီၤဝဲဒၣ် Xi Jinping တဝဲန့ၣ် ပျၢ်လီၤဝဲဒၣ်လၢကဟဲကွၢ်စူၣ်ဝဲဒၣ် အမဲရကၤအဂီၢ်န့ၣ်လီၤ. ဒီးတၢ်ခးလီၤတဲာ်ဝဲဒၣ် ဒီးတဲဝဲဒၣ်ခဲခဲအံၤန့ၣ်နီၤ ခဲအံၤန့ၣ် အဝဲသ့ၣ်ကလူၤထၢက့ၤဝဲဒၣ် retreat ဝဲဒၣ်နီၤ. ဘီလူတဖျၢၣ်န့ၣ် ပှၤခးလီၤတဲာ် ခးလီၤတဲာ်ဝဲဒၣ်လၢ ပီၣ်လဲၣ်ပူၤမ့ၢ်ဧါ, ဘၣ်ဆၣ်ဒီးကလူၤထၢက့ၤဝဲဒၣ်အက့အခီသ့ၣ်တဖၣ်ဒီး တၢ်လၢအအိၣ်ဝဲဒၣ်လၢအပူၤသ့ၣ်တဖၣ် ဒ်သိးကမၤကွၢ်ဝဲဒၣ်နီၤ တရူးဒၣ်ဝဲန့ၣ် သူဝဲဒၣ် technology ဒ်လဲၣ်တကလုာ်လၢ camera ဒ်လဲၣ်တကလုာ်ဒီး တၢ်မနုၤသ့ၣ်တဖၣ်လၢအဝဲသ့ၣ်ကွၢ်စူၣ်ဝဲဒိဃာ်မၤကွၢ်ဝဲလဲၣ်န့ၣ် အဝဲသ့ၣ်ကလူၤထၢအမဲရကၤသုးဒၣ်ဝဲလၢဘၣ်မူဘၣ်ဒါလၢ security တၢ်ဘံၣ်တၢ်ဘၢထံကီၢ် security တဖၣ်န့ၣ် ကလူၤထၢက့ၤဒၣ်တၢ်က့တခီဝဲန့ၣ် ဒီးကမၤကွၢ်ဝဲဒၣ်န့ၣ်လီၤ. ဒီးတၢ်စံးဝဲဒၣ်လၢ တရူးအဘီလူတဖျၢၣ်န့ၣ် တၢ်ထံၣ်စ့ၢ်ကီးဒၣ်ခံဖျၢၣ်တဖျၢၣ်နီၤ second နီၤ ခံဖျၢၣ်တဖျၢၣ်န့ၣ် တၢ်ထံၣ်စ့ၢ်ကီးဝဲဒၣ်လၢ Mexico အဖီခိၣ်နီၤ. အဃိသတးန့ၣ် မ့ၢ် Xi Jinping အတၢ်ကူၣ်ဟဲထီၣ်ဒ်လဲၣ် ပတသ့ၣ်ညါဘၣ်. အဝဲဆှၢလီၤဝဲဒၣ်ဘီလူသ့ၣ်တဖၣ်နီၤ ဒီးဘၣ်ဃးဝဲဒၣ်လၢ အမဲရကၤဒၣ်ဝဲန့ၣ်နီၤ တဲဝဲဒၣ်တရူးအတၢ်မၤဝဲအံၤန့ၣ် ကဲဝဲဒၣ်တၢ်မၤဘၣ်ဒိဝဲဒၣ်ထံကီၢ်တဘ့ၣ်အတၢ်သဘျ့န့ၣ် အတၢ်သဘျ့စံးတၢ်န့ၣ်နီၤ တၢ်လၢ ထံကီၢ်ကိးဘ့ၣ်န့ၣ် အိၣ်ဝဲဒၣ် sovereignty စံးတၢ်န့ၣ်နီၤ နထံကီၢ်ဒၣ်ဝဲန့ၣ် အိၣ်ဒီးနကစၢ်တၢ်ပၢတၢ်ပြးဒီးနကစၢ် အဝဲန့ၣ် တၢ်ဘံၣ်တၢ်ဘၢဒၣ်ဝဲဒီးပှၤဂၤဟဲနုာ်လီၤဒ်အံၤန့ၣ် ကဲဒၣ်ဒ်သိးဟဲမၤဘၣ်ဒိဝဲဒၣ်နထံကီၢ်လီၤ. အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်န့ၣ် တရူးတဲဝဲဒၣ်ကလဲၤသ့ၣ်ညါ တရူးန့ၣ်တဲဝဲဒၣ်နီၤ ဘီလူတဖျၢၣ်န့ၣ် အကဲဝဲဒၣ် weather balloon လီၤနီၤ အကဲဝဲဒၣ် ဘီလူလၢအဝဲတၢ်သူဝဲဒၣ်လၢတၢ်ထိၣ်တၢ်မၤကွၢ်မူခိၣ်ကလံၤသီဂီၤသ့ၣ်မတၤသ့ၣ်လီၤနီၤ. တဲဒၣ်အမဲရကၤသ့ၣ်န့ၣ် အတၢ်တလၢသံဒီး တၢ်ဘၣ်ခးလီၤတဲာ်ညါလၢ ကဘီယူၤလၢအဝဲန့ၣ် fighter jet နီၤ ဒ်သိးကဘီယူၤလၢအကဲဒၣ်သုးကဘီယူၤဒ်အံၤညါနီၤ. ဘၣ်ဆၣ်ဒီး တရူးတဲဝဲဒၣ်လၢအဘီလူတခါန့ၣ် အကဲဝဲဒၣ် ဘီလူလၢအမၤကွၢ်မူခိၣ်ကလံၤသီဂီၤ ဒီးအတၢ်ဟးဖျိး, ဒီးဘီလူတဖျၢၣ်န့ၣ် အမဲာ်ချံအိၣ်ဧါ, အဟးဖျိးဒီးတဟးဖျိးလၢကီၢ်ပယီၤပူၤဘၣ်လဲၣ်, တလဲၤဖျိးလၢ Russia လၢအအိၣ်ဘူးဒီးအဝဲန့ၣ်တရူးကီၢ်ဘၣ်လဲၣ်, တလဲၤဖျိးလၢ Himalaya ကစၢၢ်ဒီခိၣ်လၢအအိၣ်ဘူးဒီးတရူးကီၢ်ဘၣ်လဲၣ်, ဟဲဖျိးလၢကီၢ်အမဲရကၤ အဝဲန့ၣ်တၢ်လီၤဆိကမိၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ တၢ်လၢ Xi Jinping တဂၤအံၤန့ၣ် ဆိကမိၣ်မ့ၢ်အီၤလဲၤလဲၤမၤလိန့ၢ်တၢ်လၢအအိၣ်နီၤ, လံၣ်အီၤလီအီၣ်ဘှဲၣ်မဲာ်တၢ်လီၤ. အဃိသတးန့ၣ် အဝဲန့ၣ်ဘၣ်ဃးဝဲဒၣ်လၢဘီလူလၢ တရူးပျၢ်လီၤဝဲဒၣ်ဟဲလၢအဝဲန့ၣ်အမဲရကၤ အထံကီၢ်အဖီခိၣ်မ့ၢ်နီၤ, အမဲရကၤ air space ဒၣ်ဝဲ. အဃိသတးန့ၣ် မ့မ့ၢ်ပဝဲသ့ၣ်ဒ်နီၤ ပှၤမ့ၢ်ပျၢ်လီၤဘီလူကဲအံၤဒ်တယာ်တဘၣ်ဘၣ်နီၤ, ဆိကမိၣ်ဂၤဒီးမုၢ်ဟဲထီၣ်လါဟဲထီၣ်ခံဘ့ၣ်သၢဘ့ၣ်ဂၤဒီးလံနီၤ, ဘၣ်ဆၣ်ဒီးနမ့ၢ်ကွၢ်ထံထံန့ၣ်နီၤ အအိၣ်ဖး ကၠီကၠိဖးယံာ်ညါနီၤ, ဒ်သိးအပ့ၤ 6000 ညါနီၤ, အပ့ၤ 6000 န့ၣ် ဖးယံာ်ကံညါ, နကွၢ်လၢနမဲာ်ချံန့ၣ် တမ့ၢ်လၢနကဆိကမိၣ်လၢအလီၤဂာ်ဘီလူဘၣ်, တမ့ၢ်လၢအကဖျါဒံးဘၣ် မ့ၢ်ဧါနီၤ, အဖျါဝဲဒၣ်ဒ်အံၤလီၤမ့ၢ်ဧါ, ဆံးဆံးဖိလီၤမ့ၢ်ဧါနီၤ. အဃိသတးန့ၣ် မ့ၢ်ဘၣ်လၢယၤဒ် Xi Jinping မ့ၢ်ပျၢ်လီၤ အဘီလူလၢအဝဲန့ၣ် ကီၢ်သူလ့ၤဖီခိၣ်ဒီး ယကွၢ်ထီၣ်ဒီးယကတဲဒၣ် ကွၢ်ထီၣ်လါဖိသ့ၣ်နီၢ်နၤနီၤ, ဒိလီၤဂာ်ဒီးထးတၢ်အဲၣ်တၢ်ကွံဒ်ဝံၤနီၤ. အဃိသတးန့ၣ် အဝဲန့ၣ်ဘၣ်ဃးဝဲဒၣ်နီၤ Xi Jinping အတၢ်ဖံးတၢ်မၤဒီးသုဝဲသ့ၣ်တဖၣ်သုဆိကမိၣ်ဒ်လဲၣ်နီၤ. ခဲခဲအံၤန့ၣ် တရူးကီၢ်ဒီးအမဲရကၤဘၢၣ်စၢၤန့ၣ် တၢ်ဖံးဆၢဆူၣ်ထီၣ်ဂာ်ဒီး ဘၣ်မနုၤဃိလဲၣ်နီၤ, အမဲရကၤ အဝဲန့ၣ် ပဒိၣ်တဂၤတဝဲန့ၣ် အဝဲ plan လီၤဃာ်ဝဲဒၣ်လၢကလဲၤဟးဝဲဒၣ်လၢတရူးကီၢ်, ဘျီဒ်န့ၣ် အဝဲ cancel ကွံာ်ဝဲ ခီဖျိလၢတရူးတဝဲန့ၣ် ပျၢ်လီၤန့ၢ်ဆိဝဲဒၣ်အမဲရကၤလၢဘီလူတဖျၢၣ်နီၤ, တၢ်ဖျၢၣ်စၢၣ်တခါန့ၣ်နီၤ ဘီလူတဖျၢၣ်ဒီး တၢ်ခးတဲာ်ဖးကွံာ်တၢ်နီၤ. အဃိသတးန့ၣ် တၢ်လဲၤထီၣ်လဲၤထီနီၤ ခ့ခါဆၢကတီၢ်လဲၤထီၣ်လဲၤထီဒီး ဟီၣ်ခိၣ်ဖိသ့ၣ်တဖၣ်စ့ၢ်ကီးနီၤ တၢ်ကူၣ်သ့ကူၣ်ဘၣ်တဝဲန့ၣ် န့ၢ်ဘၣ်ဝဲဒၣ်ကလုာ်ကလုာ်ဒီး ကူၣ်ထီၣ်ဖးလီၤဝဲဒၣ်လၢ ကထံကီၢ်တဘ့ၣ်ဒီးတဘ့ၣ်န့ၣ် ကဒိၣ်စိနီၤ, နၤကဒိၣ်စိ ယၤကဒိၣ်စိနီၤ, ဘၣ်ကွၢ်စူၣ်ကွၢ်လ့လိာ်သးနီၤ, ဘၣ်မၤကူၣ်အၢကူၣ်သီလိာ်သး အဃိသတးန့ၣ် မ့ၢ်တၢ်လီၤပျံၤလီၤဖုးဒိၣ်မးန့ၣ်လီၤနီၤ. မ့ၢ်သ့မ့ၢ်ဘၣ်န့ၣ် ဘၣ်သးလဲၤအိၣ်လၢ ခိခိၣ်ပှၢ်လၢ်ကျါ ထံနၢ်ကွၢ်စိ ဟးဖီအီၤဒွဲၣ်ဖိ ဆွဲၣ်ဖိသဒၢဖိနီၤ, တရူးမ့ၢ်ပျၢ်လီၤန့ၢ်ပှၤဘီလူဒီး ကွၢ်ထီၣ်လါဖိသ့ၣ်နီၢ်နၤမ့ၢ်ဧါ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တဟါညါအံၤနီၤ တၢ်လၢအမၤသးန့ၣ်လီၤ. Chinese doll. Hello, hello. It's not a surveillance balloon, it's a weather balloon. The US is using this to build animosity toward China. ဒီးအဝဲန့ၣ် ပှၤတဂၤအံၤတဲဒၣ်လၢအတမ့ၢ်ဝဲဒၣ် civilian balloon ဘၣ်နီၤ, အကဲဝဲဒၣ် weather balloon လီၤနီၤ. တဲဒၣ်အမဲရကၤတဝဲန့ၣ်နီၤ သူဝဲဒၣ်လၢ ကသူၣ်ထီၣ်ဝဲဒၣ်တၢ်သးဟ့လၢတရူးကီၢ်ဖီခိၣ်နီၤ. ယကကွၢ်စၢ်ဝဲဝဲန့ၣ် တရူးကီၢ်ဒီးအမဲရကၤကီၢ်စီၤကၠိဆံးအါလဲၣ်နီၤ, ကွၢ်စၢ်ဝဲတထံၣ်နီၤ. Okay, ကွၢ်စးဝဲထံၣ်နီၤ, ထံကီၢ်ခံဘ့ၣ်န့ၣ် ကၠိညါ ဆံးအါလဲၣ်မးနီၤ. Okay နီၤ. Okay, ယက share န့ၢ်သု screen တစဲးဖိဒီး ကကွၢ်စးဒီး တရူးအ weather ဘလူးဖျၢၣ်န့ၣ် ဟးယူၤအခီၣ်ထီရၤလဲၣ်နီၤ. Oops, sorry. Share screen. Okay, okay, သုထံၣ်မ့ၢ်ဧါ. တမနုၤခဲအံၤဟဲလီၤလဲၣ် ရှုဘၣ်. Okay, သုထံၣ်မ့ၢ်ဧါ, ဟီၣ်ခိၣ်ဂီၤတခါန့ၣ် သုထံၣ်မ့ၢ်ဧါ. တရူးကီၢ်ဒီးအမဲရကၤအကီၢ်န့ၣ် ဖးယံာ်ဖးမီၢ်ညါနီၤ. တရူးအ weather ဘလူးတဖျၢၣ်န့ၣ် ဟဲတုၤလၢအမဲရကၤအကီၢ်တခါအံၤဒ်လီၤနံၤညါနီၤ. ဘၣ်မနုၤဃိလဲၣ်, ဒ်သိးယတဲမုၢ်က အတလဲၤတုၤလၢယိၤကီၢ်ဘၣ်လဲၣ်, အတလဲၤတုၤလၢကီၢ်ပယီၤဘၣ်လဲၣ်, အတလဲၤယူၤလၢအဝဲန့ၣ် မုၢ်ထီၣ်တၢ်ခၢၣ်သးဘၣ်လဲၣ်, အဘၣ်ဟဲယူၤဝဲဒၣ်တီတီလၢအမဲရကၤထံကီၢ်ဖီခိၣ်န့ၣ် ကဲထီၣ်ဝဲဒၣ်တၢ်ဆိကမိၣ်လီၤမ့ၢ်ဧါနီၤ. အဃိသတးန့ၣ် သုဝဲသုဆိကမိၣ်ဒ်လဲၣ်, သုဆိကမိၣ်တၢ်ဝဲအံၤန့ၣ် အကဲဒၣ်လီၤ တရူးအ weather ဘလူးလၢအဟးတမှံဟးတပျီၤဧါ, မ့တမ့ၢ်ဘၣ်ဒ်န့ၣ် ဘလူးတဖျၢၣ်န့ၣ် အမဲာ်ချံအိၣ်တပှၢ်တၢၢ်နီၤ, ဟးယူၤဖးယံာ်ဖးမီၢ်ညါနီၤ. အဃိသတးန့ၣ် ဆိကမိၣ်စးကွၢ်သၢနီၤ, သုဆိကမိၣ်ဒ်လဲၣ်မ့ၢ်နီၤ. အဝဲန့ၣ် ပှၤကိးဂၤဒဲးအိၣ်ဒီးအကစၢ်တၢ်ထံၣ်ဒီးတၢ်ဆိကမိၣ်လီၤမ့ၢ်ဧါ. Hello. Liar, liar, ဒီးမတၤ သူပံကွံာ် you like blue so much, don't you? Please go take some ESL class. Okay, okay, ဒ်လဲၣ်လဲၣ်ဂ့ၤသ့ၣ်န့ၣ် ပကလဲၤဝဲဒၣ်လၢဆူညါတခါ ဘၣ်ဃးဝဲဒၣ်လၢ KNU မနုၤဒီးတၢ်လၢယကတဲဝဲဒၣ်လီၤတိၢ်လီၤဆီအဃိသတးန့ၣ်နီၤ သုကအိၣ်ခိးဒိကနၣ်ဝဲဒၣ်တက့ၢ်နီၤ. ယ thumbs up ကွဲးလီၤ comment, subscribe လၢ channel ဖီလာ် ပကလဲၤဝဲဒၣ်